တလီၤ hello. ဘၣ်တလီၤလၢပလဲၤ, ဟဲက့ၤဖီ, ဟဲက့ၤ, မံက့ၤလဲၣ်, ပီၣ်ကလီၤဒုး, ဘၣ်ကလီၤ, ဟဲလံ, ဟဲလံဒီး, Baby နီၢ်မ့ၢ်မနုၤလဲၣ်, ဆီညၣ်သူထံ, အီၣ်ဘဲယၤ, ကွၢ်, အလီၤဃံအကွၢ်ဃံကဲဒိၣ်ဃိ, အကွၢ်ဃံပၢၢ်ထီၣ် ဖိဒၣ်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  ဖုလဲၤဝဲနကရၢ, မိၢ်ဒဲး လီၤဆူမ့ၢ်ပူၤ, ဟးဂီၤသံ, အီၣ်ပှၤ, အမ့ၢ်လၢအံၤန့ၣ်, ဖိဒိၣ်တကၢ်လံ, ခူခူဒီး, တၢ်လီၤတဲလၢ, အတဲနီတမံၤဘၣ်အီၤ, မ့ၢ်ကဲအကလဲၤ, အမ့ၢ်ဖုခူဒီး ဆီညၣ်, ဝံယၤတအူ, သးစံးပၢ်ဧၢ, နမ့ၢ်ဟဲကအီၣ်နီၢ်ဒုး ပှၤကသူတဘဲတၢ်ဒုး တဲတကဆီညၣ်လၢအီၣ်ဘဲဂၤခဲလၢာ် ကမ့ၢ်အီၣ်ဘဲဘၣ်, ဘၣ်ယီၢ်ကနၣ်ဖးဒိၣ်ဖျၢၣ်န့ၣ်, နအီၣ်ဘၣ်အါဒံးဘၣ်, ဝဲလၢပျၢၤဘၣ်အီၣ်ဘၣ်ဆီကဆီ ဆီညၣ်အါ အဒ်န့ၣ်မး အမ့ၢ်လၢဖိဒိၣ်ကၢ်လံ, ဖိဒါ friend လဲၤလဲၤလီၤတၢ်ခံဂၤအံၤ, ဖိဒါန့ၣ်လဲၤသုထးဒီး friend အိၣ်ဟဲလၢလၢ friend အိၣ်လီၤအံၤဖိဒါန့ၣ်, တၢ်ဆီခံဒုးဖးဒိၣ်တကျီၢ်, လၢအီၣ်အီထံဖျၢၣ်ဒီး နတူၢ်အူအဟံၣ်, ဆီခံဒုးဖးဒိၣ်ဒီးအဘီအုၣ်, ဒ်ဖိဒါန့ၣ်အီၣ်ဆီခံဒုးဖးဒိၣ်တကျီၢ်က့ၤ, ဘဲဒၣ်ဒုး, ဒီမုၢ်ဒီတကိးဧၢ, ဟဲအီၣ်လၢကီၢ်ပူၤလံ, ဘဲဒၣ်ဒုး. ကဲလီၤနီၤ, ဒီမုၢ်နီၢ်ကီၢ်လၢဘၣ်ထးဃိးသူထံလဲၤလိၤန့ၣ်, ထးဃိးသ့သူထံလီၤကိးလၢာ်ဖံဂၤ, ချၢဃံအီၣ်သၣ်ဝဲ အချၢဃံတမုၢ်တကိး. မၤယီၤဖိဒါ, ကပိာ်ဒိးလၢမဟါ, ဘၣ်ဒိဆါအံၤလၢမီၢ်သ့ၣ် တူၢ်အိၣ်ဒံးနီၢ်ဝဲလၢယီၤယဖိဘၣ်သးလၢ အပိာ်သဲးသၣ်နီၤ, အသုသ့ၣ်ညါန့ၣ် အသူလၢ, သူလၢ, သုအိၣ်လၢဝ့ၢ်ချၢန့ၣ် သုအိၣ်လၢ ကီၢ်ချၢန့ၣ် သုလၢကီၢ်ချၢန့ၣ် သုအီၣ်လဲၤလိာ်အံၤ ဘၣ်ပိၢ်လဲၤလိာ်အသးတံၢ်အံၤ ဘၣ်ပိၢ်ညါနၤ. ဟဲက့ၤလၢမုၢ်ဂီၤဖီထံအိၣ် ပဟ့ၣ်အဖှံဝီလီၤ မၤကဲလီၤဝဲလါ မၤကဲလီၤ မ့ၢ်ပဟ့ၣ်အဖှံတၢ်ဒ် ပမ့ၢ်အဖှံဒ်မၤမုာ်ဘၣ်. ယီယဲလီၤ ယအိၣ်သ့ၣ်တၢ်တဝံၣ်ဒၣ်လဲာ် ယိၣ်လီၤယအီၣ်တနံၤလီၤ. တၢ်အိၣ်ဘၣ်အိၣ် မၤမနုၤလဲၣ်.